အိၣ်ဆူၣ်အိၣ်ချ့ကိးနီၢ်ဂၤဒဲး, ယဆၢလၢသုကဘၣ်မုာ်လၢယွၤအပူၤလီၤ. ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ပထံၣ်လိာ်သးသ့ဒံး. ပတုၤဃီၤလၢတၢ်မၤလိ 12, ဒီးတၢ်မၤလိ 12 အခိၣ်တီန့ၣ်မ့ၢ်ဝဲ ကစၢ်ယွၤအတၢ်စဲးပနီၣ် ဒီးတၢ်ဒူတၢ်ဃိၤအတၢ်ပနီၣ်နီၣ်ဂံၢ်ခံ. တချုးလၢဒုးစံၣ်ညီၣ်ဘၣ်န့ၣ် ပကအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ဖးသးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနပာ်မူပာ်ဂဲၤပှၤအဃိန့ၣ်လီၤ. ဒီးပစံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ်ဒ်သိးဒီး ပကသ့မၤလိသကိး နကလုၢ်ကထါခီဖျိ အိၣ်ဘှံးနံၤတၢ်မၤလိအဃိန့ၣ်လီၤ. အဆိပျၢ်လၢပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပအးလီၤပသူၣ်ပသးလၢနစုပူၤ, ပတၢ်နၢ်ပၢၢ်လၢနစုပူၤ, ပဃ့လၢနသးစီဆှံကပၢဆှၢပှၤ လၢတၢ်အိးထီၣ်နကလုၢ်ကထါ ဒီးနီၤလီၤခီလီၤနကလုၢ်ကထါအပူၤန့ၣ်လီၤ. နကလုၢ်ကထါလၢသီၣ်ထီၣ်သ့ၣ်တဖၣ် ဒ်သိးဒီးပကနၢ်ပၢၢ်အီၤတကးဒံးဘၣ် ဒ်သိးပကသ့စိာ်မူစိာ်လၢပတၢ်မူပူၤ ပကသ့အီၤမၤစၢၤဘၣ်ပဝဲတဂၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပှၤလၢဒိကနၣ်တၢ်ဖိကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အိၣ်ဒီးပှၤတုၤလၢတၢ်ရဲၣ်တၢ်ကျဲၤတခါအံၤအကတၢၢ်စ့ၢ်ကီးန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ဖးသးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢလီၣ်ဖျါခိၣ် 13 အဆၢဖိ 10 န့ၣ်လီၤ. ပှၤတဂၤဂၤမ့ၢ်အိၣ်လၢတၢ်ကဲကုၢ်အဂီၢ်ဒီး ကကဲကုၢ်ဝဲလီၤ. ပှၤတဂၤဂၤမ့ၢ်မၤသံတၢ်လၢနၤဒီး ကဘၣ်တၢ်မၤသံအီၤလၢနၤလီၤ. ဖဲအံၤမ့ၢ်ပှၤစီဆှံတဖၣ်အတၢ်ဝံသးစူၤ ဒီးအတၢ်နာ်လီၤ. တၢ်မၤလိတနွံညါအံၤစးထီၣ်ဝဲဒၣ်ဒီးတၢ်ပာ်ဖျါထီၣ် တၢ်စံၣ်စိၤတဲစိၤခံပတီၢ်န့ၣ်လီၤ. တၢတပတီၢ်န့ၣ် လၢအပူၤကွံာ် 1488, ဖဲဖဲန့ၣ် တၢ်လီၢ်အံၤန့ၣ် မ့ၢ်ဝဲဒၣ်လၢကီၢ်အံၣ်တလံၤ Piedmont တၢ်လီၢ်ကိးဝဲဒၣ်ဖဲဖဲန့ၣ် လၢကစၢၢ်ကလိကျါ. ပှၤသ့ၣ်တဖၣ်အံၤန့ၣ် ပှၤကိးအီၤလၢ Waldenses. ပှၤသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်တီအိၣ်လိၤဒီးယွၤ, လူၤမၤပိာ်ထွဲဒ်ယွၤကလုၢ်ယွၤကထါစံးဝဲဒၣ်အသိးန့ၣ်လီၤ. ခီဖျိလၢအဝဲသ့ၣ်အိၣ်တီအိၣ်လိၤဒီးယွၤ, ပိာ်ထီၣ်ကစၢ်ယ့ၣ်ၡူးခရံာ်ခံအဃိန့ၣ်ဒီး အဝဲသ့ၣ်တဖၣ်ဘၣ်တၢ်မၤသံအီၤခီဖျိသီခါသူအတၢ်အိၣ်ဖှိၣ်န့ၣ်လီၤ. တၢ်ဂ့ၢ်ခံခါတခါအံၤန့ၣ် ဖဲ 1655 န့ၣ်လီၤ. ဖဲဖဲအံၤန့ၣ် ပဒိၣ်တဂၤအမံၤဝဲဒၣ်လၢ Savoy အပျဲလီၤဝဲဒၣ်အသုးမုၢ်သံၣ်ဘိအဂၤ 8000, ဒီးဆှၢလီၤဝဲဒၣ်လၢတၢ်လီၢ်လၢပှၤခရံာ်ဖိသ့ၣ်တဖၣ်အိၣ်တၢ်လီၢ်န့ၣ်လီၤ. စံးဝဲဒၣ်ဒ်လဲၣ်ခီလဲၣ်န့ၣ် ယသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် သုကဘၣ်တူၢ်လိာ်အီၤလၢနဒုဒူသဝီ ဒီးလၢဒုဟံၣ်ပူၤဃီပူၤန့ၣ်လီၤ. အအိၣ်ဒီးတၢ်ကူၣ်ဒ်သိးဒီးသုးမုၢ်သံၣ်ဘိသ့ၣ်တဖၣ်ကသ့ၣ်ညါဝဲဒၣ်တၢ်အိၣ်သးန့ၣ်လီၤ. ဒီးပမ့ၢ်ကွၢ်ဖဲဖဲအံၤန့ၣ် ဖဲလါအ့ဖြ့ၣ်အသီ 24 သီ 1655, ဂီၤခီ 4 နၣ်ရံၣ်န့ၣ် တၢ်ကလုၢ်လီၤဝဲဒၣ်လၢ ပှၤသုးဖိသ့ၣ်တဖၣ်န့ၣ် ကဘၣ်မၤသံဝဲဒၣ် ပှၤခရံာ်ဖိသ့ၣ်တဖၣ်န့ၣ်လီၤ. ဖဲဖဲအံၤန့ၣ် အဝဲသ့ၣ်မၤသံဝဲဒၣ် ပှၤခရံာ်ဖိအဂၤ 4000 န့ၣ်လီၤ. ဒီးဒ်ပစံးတၢ်အသိး ကလီၤဝါတၢ်ကတိၤအိၣ်ဝဲ history repeat itself, တၢ်လၢတၢ်စံၣ်စိၤတဲစိၤန့ၣ် အခါမ့ၢ်ဘၣ်န့ၣ်ဒီး ဟးက့ၤကဒါက့ၤအလီၢ်လီၢ်လီၤ. ဖဲဖဲန့ၣ် ပသ့ၣ်ညါလၢတၢ်ဒူတၢ်ဃိၤတဒုအံၤန့ၣ် မၤအၢမၤနးဝဲဒၣ်ပှၤခရံာ်ဖိန့ၣ်လီၤ. ဒ်သိးဒီးအမၤအၢမၤနးတ့ၢ်ဝဲဒၣ်လၢအပူၤကွံာ်အသိးန့ၣ်ဒီး မူခိၣ်ဝဲတနံၤ ဒ်လံာ်စီဆှံပာ်ဖျါထီၣ်ဝဲဒၣ်အသိး အကဒိးန့ၢ်ကဒီးတၢ်စိတၢ်ကမီၤ, ဒီးတကတီၢ်ဃီန့ၣ် ကမၤအၢမၤနးကဒီး ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ်လီၤ. တၢ်မၤလိပာ်ဖျါထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ပှၤလၢအသးတီဒီးယွၤသ့ၣ်တဖၣ်န့ၣ်န့ၣ် အဝဲသ့ၣ်တဟ့ၣ်ဆူၣ်ဝဲဒၣ် တၢ်စူၢ်တၢ်နာ်လၢ မုၣ်ကီၤလံၢ်အစုပူၤဘၣ်. ဂ့ၤလံ ခဲအံၤ ပကလဲၤဃီၤဆူမုၢ်ခီၣ်ထံးနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ တၢ်ပူၤလီၢ်လၢအဒိၣ်အမုၢ်. ဖဲဖဲအံၤန့ၣ် ပကကွၢ်ဃီၤလံာ်စီဆှံသၢပတီၢ်. တၢတပတီၢ်န့ၣ် ပထံၣ်န့ၢ်အီၤဖဲလီၣ်ဖျါခိၣ် 13 ဆၢဖိ 5, ဒီးတၢ်ဟ့ၣ်လီၤအထးခိၣ်လၢ အကတိၤကဖိတၢ်ဖးဒိၣ်ဒီးဒုၣ်ဒွဲၣ်တၢ်လီၤ. ဒီးတၢ်ဟ့ၣ်လီၤအစိကမီၤ ဒ်သိးအကမၤတၢ်အလါ 42 လါလီၤ. ဒီးလၢအဂၤတပတီၢ်န့ၣ် ပကထံၣ်န့ၢ်အီၤဖဲလီၣ်ဖျါခိၣ် 12 အဆၢဖိ 6 ဒီး 14 န့ၣ်လီၤ. အဆၢဖိ 6, ဒီးပိာ်မုၣ်န့ၣ် ဃ့ကွံာ်ဆူပိာ်မုၣ်ကနၢ ဖဲယွၤကတဲာ်ကတီၤအလီၢ်, ဒ်သိးတၢ်ကလုၢ်အီၣ်လုၢ်အီအီၤလၢအသီ 1260 လီၤ. အဆၢဖိ 14, ဒီးတၢ်ဟ့ၣ်ပိာ်မုၣ်လၢလံာ်ဖးဒိၣ်အဒံးစ့ခံဘ့ၣ် ဒ်သိးအကယူၤဝဲဆူပိာ်မုၣ်ကနၢ ဆူအလီၢ်ဒၣ်ဝဲဖဲတၢ်ကလုၢ်အီၣ်လုၢ်အီအီၤလၢ ဆၢအလီၢ်တဆၢ, ဒီးအဆၢတဖၣ်, ဒီးတခီဆၢ, ဒီးပူၤဖျဲးဝဲလၢဂုၢ်န့ၣ်လီၤ. လံာ်စီဆှံလၢအဂၤတပတီၢ်အံၤန့ၣ် ပကထံၣ်န့ၢ်အီၤဖဲဒၤနံးယ့လးခိၣ် 7 ဆၢဖိ 25 န့ၣ်လီၤ. ဒီးကကတိၤတၢ်ကတိၤထီဒါတၢ်ထီကတၢၢ်တဂၤ, ဒီးကမၤနးမၤဖှီၣ်ပှၤအထီကတၢၢ်တဂၤအပှၤစီဆှံတဖၣ်, ဒီးကပာ်အသးလၢအကမၤကဒံကဒါတၢ်အဆၢကတီၢ်, ဒီးတၢ်သိၣ်တၢ်သီလီၤ. ဒီးတၢ်ကဟ့ၣ်လီၤကွံာ်အဝဲသ့ၣ်လၢအစုပူၤလၢအကတီၢ်တကတီၢ်, ဒီးအကတီၢ်တဖၣ်, ဒီးဖးဖီအကတီၢ်အဖၢမုၢ်လီၤ. ဖဲဖဲန့ၣ်လံာ်စီဆှံပာ်ဖျါထီၣ် တၢ်ဆၢကတီၢ် 42 လါတခါ, အသီ 1260 တခါ, ဒီးတၢ်အကတီၢ်တကတီၢ်, အကတီၢ်တဖၣ်, ဒီးဖးဖီအကတီၢ် ပသ့ၣ်ညါလီၤ 42 လါဒ်အိၣ်ဝဲဒၣ်အသီ 1260, ဒီးလံာ်စီဆှံပမ့ၢ်ကွၢ်ဃီၤဖဲ လွံၢ်မိၤၡ့ 14 ဆၢဖိ 34 ဒီးဝံယဃ့းစက့လး အခိၣ် 4 ဆၢဖိ 6 န့ၣ် ယွၤပာ်ဝဲဒၣ်လၢတၢ်လၢတသီန့ၣ် လီၤဂာ်ဒ်သိးသိး တနံၣ်န့ၣ်လီၤ. ပကွၢ်ကဒါက့ၤလၢ ဒၤနံးယ့လး အခိၣ် 7 ဆၢဖိ 25 ဒီးလီၣ်ဖျါ အခိၣ် 12 ဆၢဖိ 14 လၢအစံးဝဲဒၣ်တၢ်ကတိၤလၢ အကတီၢ် ဒီးအကတီၢ်တဖၣ် ဒီးဖးဖီအကတီၢ်န့ၣ်မနုၤလဲၣ်. ပဖဲအံၤန့ၣ် အဲၣ်ဒိးဒိလီၤဝဲဒၣ်လၢ အနံၣ်န့ၣ်လီၤ. တၢ်လၢအကတီၢ်န့ၣ် ပာ်လီၤဝဲဒၣ်လၢတနံၣ်, အဆၢန့ၣ်တနံၣ်မ့ၢ်နီၤ. လၢတၢ်စံၣ်စိၤတဲစိၤပူၤ ဒီးလၢအပူၤကွံာ်န့ၣ် ပှၤပာ်ပနီၣ်ဝဲဒၣ်တၢ်လၢတနံၣ်န့ၣ် အသီအိၣ်ဝဲဒၣ် 360 နံၣ်လီၤ. ပဖဲအံၤန့ၣ် အဆၢတနံၣ်, အဆၢတဖၣ် 2 နံၣ်, ဒီးဖးဖီတဝာ်မ့ၢ်နီၤ, နံၣ်တဝာ်, 3 နံၣ်ဒီးတဝာ်, ပမ့ၢ်က့ၤဒွးကဒါအံၤလၢအသီန့ၣ် ကဲဝဲဒၣ် 1260 စ့ၢ်ကီးန့ၣ်လီၤ. ပမ့ၢ်ကွၢ်ပဖဲအံၤန့ၣ် တၢ်ဒူတၢ်ဃိၤတဒုအံၤန့ၣ် အအိၣ်ဒီးအဆၢကတီၢ်လၢ အိၣ်ဒီးအစိကမီၤ ဒီးမၤတၢ်ဒိၣ်ဒိၣ်မုၢ်မုၢ် ဒီးမၤအၢမၤနးဝဲဒၣ်တၢ်အိၣ်ဖှိၣ်န့ၣ်လီၤ. ပမ့ၢ်ကွၢ်ဃီၤဖဲ 400 AD န့ၣ် စီၤပၤ Constantine ဒိၣ်စိဒိၣ်ကမီၤ ဒီးအဝဲ ထုးဖှိၣ်ဝဲဒၣ်မုၢ်ထီၣ်ဒီးမုၢ်နုာ်တၢ်ပၢတၢ်ပြး ဒီးပာ်ပနီၣ်ဝဲဒၣ်ပှၤခရံာ်ဖိအတၢ်ဘူၣ်တၢ်ဘါ လၢအမ့ၢ်ဝဲဒၣ်ထံကီၢ်တၢ်ဘူၣ်တၢ်ဘါန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပမ့ၢ်ကွၢ်ဖဲအံၤန့ၣ် ဖီခါသူဖးဖးန့ၣ် အိၣ်ဒီးတၢ်စိတၢ်ကမီၤလၢအကပၢၤဃာ်ဝဲဒၣ်အတၢ်စူၢ်တၢ်နာ် ဒီးကတြီဆၢဝဲဒၣ်အတၢ်စူၢ်တၢ်နာ်အဂီၢ်န့ၣ်လီၤ. စးထီၣ်လၢ AD 538 တုၤဃီၤလၢ AD 1798 န့ၣ် အိၣ်ဝဲဒၣ်အနံၣ် 1260 တံၢ်တံၢ်န့ၣ်လီၤ. ဒီးဘၣ်မနုၤအဃိ 1798 အံၤန့ၣ် အကတၢၢ်ဝဲဒၣ်လၢ တၢ်ဘူၣ်တၢ်ဘါလၢအမ့ၢ်ဝဲဒၣ်သီခါသူအတၢ်ဘူၣ်တၢ်ဘါအဂီၢ်လဲၣ်. ပဖဲအံၤန့ၣ် Prussia အသုးခိၣ်လၢအမံၤဝဲဒၣ် Berthier, Napoleon အပျဲၢ် သုးခိၣ်အမံၤဝဲဒၣ်လၢ Berthier တဂၤအံၤန့ၣ် ဟဲဖီၣ်ဝဲဒၣ် ဖးဖးနီၣ်ဂံၢ် 6 ဒီးပာ်လီၤဝဲဒၣ်လၢဃိာ်ပူၤန့ၣ်လီၤ. ခီဖျိလၢ ပှၤတဂၤလၢအအိၣ်ဒီးတၢ်စိတၢ်ကမီၤ လၢစီၤပၤသ့ၣ်တဖၣ်အဖီခိၣ် ဒီးပၢတၢ် ဒီးထူးတီၤဝဲကတိၤတၢ်ဒိၣ်ဒိၣ်မုၢ်မုၢ်တဂၤအံၤန့ၣ် ခီဖျိလၢဘၣ်တၢ်ဖီၣ်အီၤ ဒီးဘၣ်တၢ်ပာ်အီၤလၢဃိာ်ပူၤအဃိန့ၣ်ဒီး အလီၤဂာ်ဝဲဒၣ်ဒ်သိးဒီး ဘၣ်တၢ်ကျီအီၤ ဘူးတ့ၢ်မးလၢကသံ, ဘၣ်ဆၣ်သနာ်က့န့ၣ် လံာ်စီဆှံပာ်ဖျါဝဲဒၣ်ကဒီး ပမ့ၢ်ကွၢ်ဃီၤဖဲလီၣ်ဖျါခိၣ် 13 ဆၢဖိ 12 န့ၣ်, ဒီးမၤတၢ်လၢတၢ်ဒူတၢ်ဃိၤအခီၣ်ထံးတဒုအစိအကမီၤခဲလၢာ်လၢအမဲာ်ညါ, ဒီးမၢပှၤအိၣ်လၢဟီၣ်ခိၣ်ချၢတဖၣ်ဘူၣ်ထီၣ်ဘါထီၣ်တၢ်ဒူတၢ်ဃိၤအခီၣ်ထံးတဒု လၢအဘၣ်တၢ်ကျီအီၤတုၤအကသံတ့ၢ် ဒီးဘျါက့ၤန့ၣ်လီၤ. ဖဲဖဲအံၤန့ၣ် ပသ့ၣ်ညါလီၤ လၢတၢ်စံၣ်စိၤတဲစိၤပူၤန့ၣ် တၢ်ဒူတၢ်ဃိၤတဒုန့ၣ် ဘၣ်တၢ်ကျီအီၤ ဒီးလၢလီၣ်ဖျါအီၤန့ၣ် စံးကဒီးဝဲဒ်လဲၣ်ဃီလဲၣ်န့ၣ် တၢ်ဒူတၢ်ဃိၤလၢဘၣ်တၢ်ကျီအီၤတဒုအံၤန့ၣ် ကဘျါက့ၤဝဲဒၣ် ဒီးကဒိးန့ၢ်ကဒီးတၢ်စိတၢ်ကမီၤန့ၣ်လီၤ. ခီဖျိလၢပတဲတ့ၢ်လၢတၢ်လၢတၢ်စံၣ်စိၤတဲစိၤန့ၣ် ကဟးက့ၤကဒါက့ၤဝဲဒၣ်အဃိန့ၣ်ဒီး ဒ်သိးဒီးအမၤအၢမၤနးဝဲဒၣ်ပှၤခရံာ်ဖိလၢအပူၤကွံာ်အသိးန့ၣ်ဒီး မုၢ်ကအိၣ်ဝဲတနံၤ ကမၤအၢမၤနးကဒီး ပှၤခရံာ်ဖိ, ပှၤလၢအဒိကနၣ်ယွၤကလုၢ်ယွၤကထါ, ပှၤလၢအအိၣ်ဝဲဆိးကျၢၤလၢယွၤအပူၤသ့ၣ်တဖၣ်န့ၣ်လီၤ. ဖဲဖဲအံၤန့ၣ် တၢ်သံကွၢ်အိၣ်ထီၣ်ဝဲဒၣ် လံာ်စီဆှံအတၢ်တဲစိၤပာ်စၢၤဝဲသ့ၣ်တဖၣ်အံၤ လၢထီၣ်ပှဲၤထီၣ်ဝဲဒၣ် လီၤတံၢ်လီၤဆဲးလီၤ. လၢတၢ်န့ၣ်အဃိန့ၣ်န့ၣ် တၢ်သံကွၢ်အီၤဒ်န့ၣ် မ့ၢ်အလီၢ်အိၣ်ဝဲဒၣ်လၢ ပတနာ်ယွၤအတၢ်စံၣ်စိၤတဲစိၤ အတၢ်အၢၣ်လီၤအီလီၤသ့ၣ်တဖၣ်ဧါ, အလီၢ်အိၣ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်ကနာ်ဝဲဒၣ်ယွၤကလုၢ်ယွၤကထါ, ယွၤအတၢ်အၢၣ်လီၤအီလီၤ, ဒီးအတၢ်စံၣ်စိၤတဲစိၤတၢ်သ့ၣ်တဖၣ်န့ၣ်လီၤ. ဂ့ၤလံ, အခဲအံၤပကျဲၤကဒီးဆူမုၢ်ခံနံၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်လီၤတဲာ်ကွံာ်လၢအယံၤ, ပကဖးဒိကနၣ်သကိးဝဲဒၣ် 2 သ့းစၤလနံခိၣ် 2 ဆၢဖိ 3 ဒီး 4, 2 သ့းစၤလနံခိၣ် 2 ဆၢဖိ 3 ဒီး 4, တဲဘၣ်ပှၤဒ်အံၤ, သုတဒိးလီသုသးလၢတၢ်နီတမံၤနီတဂၤတဂ့ၤ. အဂ့ၢ်ဒ်အံၤ, တၢ်ကဒံကဒါန့ၣ်မ့ၢ်တဟဲစိဘၣ်, ဒီးတၢ်ဒဲးဘးပိာ်ခွါ, တၢ်ဟးဂီၤအဖိခွါ လၢအဂ့ၢ်လိာ်ဘှီလိာ်, ဒီးပာ်ထီၣ်ထီအသးလၢကယဲၢ်တၢ်လၢတၢ်ကိးအီၤလၢကစၢ်, လၢတၢ်ဘါအီၤအဖီခိၣ်, တုၤအဆ့ၣ်နီၤဝဲလၢယွၤအဟံၣ်ပူၤ, ဒီးဒုးနဲၣ်အသးလၢအမ့ၢ်ယွၤတဂၤန့ၣ် မ့ၢ်တအိၣ်ဖျါထီၣ်ဒီး မုၢ်တနံၤန့ၣ်တတုၤဘၣ်ဝဲဘၣ်. 2 သ့းစၤလနံခိၣ် 2 ဆၢဖိ 3 ဒီး 4 ဒုးနဲၣ်ဖျါထီၣ်ဝဲဒၣ်လၢ တချုးဒံးလၢကစၢ်ယ့ၣ်ၡူးခရံာ်ဟဲက့ၤခံဘျီတဘျီဒံးဘၣ်န့ၣ် တၢ်ကဒံကဒါကအိၣ်ထီၣ်, တၢ်လီတၢ်ဝ့ၤသ့ၣ်တဖၣ်ကအါထီၣ်, ဒီးတၢ်ဒဲးဘးပိာ်ခွါလၢအကိးလီၤသးလၢကစၢ်ယွၤတဂၤအံၤ ကအိၣ်ဖျါထီၣ်ဝဲဒၣ်န့ၣ်လီၤ. စီၤပီလူးဟ့ၣ်ပလီၢ်ပှၤခရံာ်ဖိနၤယၤပဝဲဒၣ်ကိးဂၤဒဲး, ဒ်သိးပသုတလီၤတဲာ်ကွံာ်လၢ ယွၤကလုၢ်ကထါအတၢ်မ့ၢ်တၢ်တီအပူၤတဂ့ၤန့ၣ်လီၤ. တချုးဒံးလၢကစၢ်ယ့ၣ်ၡူးခရံာ်ဟဲက့ၤခံဘျီတဘျီဒံးဘၣ်န့ၣ် တၢ်သးခုကစီၣ်လၢအတမ့ၢ်တတီဘၣ်သ့ၣ်တဖၣ်, တၢ်သးခုကစီၣ်လၢအတတီတလိၤဘၣ်သ့ၣ်တဖၣ်, တၢ်သးခုကစီၣ်လၢအယီကျဲၣ်ကျီဝဲဒၣ် တၢ်မ့ၢ်တၢ်တီဒီးတၢ်တမ့ၢ်တတီဘၣ်သ့ၣ်တဖၣ် ကဟဲဝဲနုာ်ဝဲဒၣ်လၢ ပှၤခရံာ်ဖိအတၢ်အိၣ်ဖှိၣ်အပူၤ, ဒ်သိးအကမၤဟးဂီၤဝဲဒၣ် ယွၤကလုၢ်ကထါအတၢ်မ့ၢ်တၢ်တီ, ဒီးကဆှၢပှၤအါဂၤဆူ ကျဲကမၣ်ဆူတၢ်ဟးဂီၤအပူၤန့ၣ်လီၤ. ပမ့ၢ်တအိၣ်ဒီးပတၢ်ရ့လိာ်သးဒီးကစၢ်ယွၤ လၢတၢ်ဘါထုကဖၣ်, လၢတၢ်ဖးကစၢ်ယွၤကလုၢ်ကထါ, ဒီးပမ့ၢ်တအိၣ်ဒီးတၢ်သူၣ်လီၤပတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးပမ့ၢ်တဟံးဃာ်ဝဲဒၣ်ယွၤကလုၢ်ကထါဂၢၢ်ဂၢၢ်ကျၢၤကျၢၤလၢပပူၤဘၣ်ဒီး, တၢ်သးခုကစီၣ်လၢအတတီတလိၤဘၣ်သ့ၣ်တဖၣ်, တၢ်သးခုကစီၣ်လၢအတမ့ၢ်တတီဘၣ်သ့ၣ်တဖၣ် ကကွဲန့ၢ်လွဲန့ၢ်ပဝဲဒၣ်ညီညီန့ၣ်လီၤ. မုၣ်ကီၤလံၢ်မ့ၢ်ပှၤလၢအဒုးအိၣ်ထီၣ်ဝဲဒၣ် တၢ်ညိကွံာ်တၢ်စူၢ်တၢ်နာ်လၢအမ့ၢ်အတီန့ၣ်လီၤ. မုၣ်ကီၤလံၢ်အဲၣ်ဒိးနၤယၤပဝဲဒၣ်ကိးဂၤဒဲး, ဒ်သိးပကဘူၣ်ထီၣ်ဘါထီၣ်အီၤ, ဒီးပာ်တ့ၢ်ကွံာ်ဒီးလဲၤသဒၣ်ကွံာ် ပကစၢ်ယွၤန့ၣ်လီၤ. မုၣ်ကီၤလံၢ်ကသူဝဲဒၣ်ပှၤကညီသ့ၣ်တဖၣ် ဒ်သိးအကမၤလၢထီၣ်ပှဲၤထီၣ်အတၢ်တိာ်ပာ်ဒီးအတၢ်မုၢ်လၢ်သ့ၣ်တဖၣ်န့ၣ်လီၤ. နၢၤဖိတဘိလၢအကတိၤထီဒါတၢ်ထီကတၢၢ်တဂၤ, ဒီးမၤနးမၤဖှီၣ်တၢ်ထီကတၢၢ်အပှၤစီဆှံ လၢဒၤနံးယ့လးအခိၣ် 7 ဆၢဖိ 25, ဒီးတၢ်ဒူတၢ်ဃိၤတဒုလၢအလီၤဂာ်ဒီးခ့စံပိ လၢအဒုၣ်ဒွဲၣ်ယွၤ, ဒီးပယိၤဟ့ၣ်လီၤတၢ်စိတၢ်ကမီၤလၢအီၤတဒုအံၤ, လၢလီၣ်ဖျါခိၣ် 13 ဆၢဖိ 2 တုၤလၢ 7, ဒီးတၢ်အၢတဂၤလၢအဆ့ၣ်နီၤလၢယွၤဟံၣ်ပူၤ ဒီးကိးလီၤသးလၢယွၤတဂၤအံၤ လၢ 2 သ့းစၤလနံခိၣ် 2 ဆၢဖိ 3 တုၤလၢ 12 အပူၤန့ၣ် မ့ၢ်ဝဲဒၣ်တၢ်စိတၢ်ကမီၤတမံၤဃီန့ၣ်လီၤ. ပထံၣ်ဘၣ်ဖဲလၢ စီၤဒၤနံးယ့လး, စီၤပီလူးဒီးစီၤယိၤဟၣ် ကတိၤတၢ်ဂ့ၢ်ဘၣ်ဃးဒီးတၢ်စိတၢ်ကမီၤတမံၤဃီန့ၣ်လီၤ. တၢ်စိတၢ်ကမီၤဝဲအံၤ မ့ၢ်ဝဲဒၣ် ပၤပၤအတၢ်ပၢတၢ်ပြးန့ၣ်လီၤ. ပတဲအီၤသ့စ့ၢ်ကီးလၢ Roman Catholic Church အတၢ်ပၢတၢ်ပြးန့ၣ်လီၤ. သနာ်က့န့ၣ် တမ့ၢ်ဝဲဒၣ်ပှၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်ဘၣ်. ပမ့ၢ်တဲလၢအဖုၣ်န့ၣ် တၢ်စိတၢ်ကမီၤလၢအမ့ၢ်ဝဲဒၣ်ပၤပၤအတၢ်ပၢတၢ်ပြးတခါအံၤ မ့ၢ်ဝဲဒၣ်တၢ်ပၢတၢ်ပြးတခါလၢအသူၣ်လီၤအသးဂၢၢ်ဂၢၢ်ကျၢၤကျၢၤ ဒ်သိးအဝဲသ့ၣ်ကဒုးအိၣ်ထီၣ်ဝဲဒၣ် တၢ်သးဒ့ဒီလၢယွၤကလုၢ်ကထါအပူၤ, ဒီးအဝဲမ့ၢ်ဝဲဒၣ်တၢ်ပၢတၢ်ပြးတခါလၢအပၢနုာ်ဝဲဒၣ် ပှၤကညီအထူသနူ, ပှၤကညီအလုၢ်အလၢ် လၢကစၢ်ယွၤကလုၢ်ကထါအလီၢ်, ဒ်သိးယွၤကလုၢ်ကထါအတၢ်မ့ၢ်တၢ်တီကလီၤမၢ်ကွံာ်ဝဲဒၣ်န့ၣ်လီၤ. နၤယၤပဝဲဒၣ်ကိးဂၤဒဲး ပမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်လီၤ. လံာ်စီဆှံဟ့ၣ်ပလီၢ်နၤယၤပဝဲဒၣ်ကိးဂၤဒဲးလၢ ပကဘၣ်အိၣ်ကတဲာ်ကတီၤသးလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီန့ၣ်လီၤ. သနာ်က့န့ၣ် ပအိၣ်စ့ၢ်ကီးဒီးပမူပဒါလၢပကဘၣ်ဒုးသ့ၣ်ညါပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ဃးဒီးတၢ်စိတၢ်ကမီၤအတၢ်ပၢတၢ်ပြးဝဲလီၤ. တၢ်စိတၢ်ကမီၤအတၢ်ပၢတၢ်ပြးဝဲအံၤ ကွဲန့ၢ်လွဲန့ၢ်ဒီးလီန့ၢ်ပှၤဟီၣ်ခိၣ်ဖိလၢအကကွဲၢ်ကကွဲၢ်လံန့ၣ်လီၤ. ပှၤဟီၣ်ခိၣ်ဖိလၢတၢ်လီန့ၢ်အီၤသ့ၣ်တဖၣ် မ့ၢ်စ့ၢ်ကီး ကစၢ်ယွၤအဖိမုၣ်ဖိခွါ, ဒီးကစၢ်ယွၤအဲၣ်အဝဲသ့ၣ်ဒိၣ်မးန့ၣ်လီၤ. အဃိန့ၣ် ပအိၣ်ဒီးပမူဒါ လၢပကဘၣ်ဒုးသ့ၣ်ညါ ဒီးဟ့ၣ်ပလီၢ်ပှၤဟီၣ်ခိၣ်ဖိသ့ၣ်တဖၣ် ဘၣ်ဃးဒီးတၢ်စိတၢ်ကမီၤလၢအမ့ၢ်ဝဲဒၣ်ပၤပၤအတၢ်ပၢတၢ်ပြးဝဲအံၤန့ၣ်လီၤ. ဒီးလၢလီၢ်ခံကတၢၢ်ယအဲၣ်ဒိးဖးဒၣ်လံာ်စီဆှံတဆၢ ပထံၣ်န့ၢ်အီၤလၢ လီၣ်ဖျါခိၣ် 18 ဆၢဖိ 4, လီၣ်ဖျါခိၣ် 18 ဆၢဖိ 4, ဒီးယနၢ်ဟူတၢ်အကလုၢ်အဂၤတမံၤသီၣ်လၢမူခိၣ်စံးဝဲဒၣ်, ယပှၤဂီၢ်မုၢ်သ့ၣ်ဧၢ, ဒ်သိးသုသုတဘၣ်ဃးဒီးအတၢ်ဒဲးဘးတဂ့ၤ, ဒီးဒ်သိးသုသုတဘၣ်ဃုာ်ဒီးအတၢ်နးတၢ်ဖှီၣ်တဂ့ၤဒီး ဟးထီၣ်လၢအပူၤတက့ၢ်. တၢ်ဘျုးဒိၣ်မးလီၤ. အဆိကတၢၢ်သးခုစံးဘျုးကစၢ်ဒိၣ်မးမ့ၢ်နီၤ, အဂ့ၢ်ဒ်လဲၣ် ပန့ၣ်ထံၣ်လိာ်က့ၤပသးလၢအိၣ်မူဒံးတၢ်မၤလိပူၤတဘျီကဒီးမ့ၢ်နီၤ. ဒီးမူဒံးတၢ်မၤလိလၢပကမၤလိအတနံၤညါအံၤန့ၣ် အခိၣ်တီကဲဒၣ်မုၣ်ကီၤလံၢ်အတၢ်ကူၣ်ထီၣ်ဖးလီၤလၢခံကတၢၢ်မ့ၢ်နီၤ. ဒီးလံာ်စီဆှံလၢပကဖးအီၤန့ၣ် ပထံၣ်န့ၢ်ဖဲလီၣ်ဖျါခိၣ် 17 အဆၢဖိ 12 တုၤဖဲ 14 မ့ၢ်နီၤ. ဖဲအံၤအဝဲတဲပှၤ, ဒီးအနၢၤဆံဆဲၣ်ဘိလၢနထံၣ်အီၤန့ၣ် မ့ၢ်စီၤပၤဆံဆဲၣ်ဂၤလၢအတန့ၢ်ဒံးဘၣ်အဘီအမုၢ်ဘၣ်, မ့ၢ်အန့ၢ်ဘၣ်အစိအကမီၤဒ်စီၤပၤအသိး အိၣ်ဒီးတၢ်ဒူတၢ်ဃိၤတနၣ်ရံၣ်လီၤ. ဒီးအဝဲသ့ၣ်တဖၣ်န့ၣ် အိၣ်အသးတဖျၢၣ်ဃီ, ဒီးဟ့ၣ်လီၤအဂံၢ်အဘါ, ဒီးအစိအကမီၤဒၣ်ဝဲလၢတၢ်ဒူတၢ်ဃိၤလီၤ. အဝဲသ့ၣ်တဖၣ်န့ၣ် ကဒုးတၢ်ဒီးသိဖိ, ဒီးသိဖိကမၤနၢၤအီၤလီၤ. အဂ့ၢ်ဒ်အံၤ, အဝဲဒၣ်န့ၣ် မ့ၢ်ကစၢ်တဖၣ်အကစၢ်, ဒီးစီၤပၤတဖၣ်အစီၤပၤ, ဒီးပှၤအိၣ်ဒီးအီၤတဖၣ်န့ၣ် မ့ၢ်ပှၤလၢတၢ်ကိးက့ၤအီၤ, ဒီးတၢ်ဃုထၢအီၤ, ဒီးပှၤလၢအကလုၢ်တီလီၤ. ဒီးဘၣ်ဃးဒီးလံာ်စီဆှံလၢပဖးဖဲန့ၣ် စီၤယိၤဟၣ်န့ၣ် အဝဲပာ်ဖျါထီၣ်ပှၤလၢတၢ်ဂ့ၢ်လၢအရ့ဒိၣ်န့ၣ် အိၣ်ဝဲဒၣ်သၢထံၣ်မ့ၢ်နီၤ. တၢထံၣ်န့ၣ်လၢအမ့ၢ်ဝဲဒၣ်ဟီၣ်ခိၣ်တၢ်ပၢတၢ်ပြးန့ၣ် အဝဲကအိၣ်ဝဲဒၣ်လၢအသးတဖျၢၣ်ဃီ, ဒီးဟီၣ်ခိၣ်အခိၣ်နၢ်သ့ၣ်တဖၣ်န့ၣ် အဝဲကဟ့ၣ်လီၤဝဲဒၣ်အဝဲသ့ၣ်အတၢ်စိတၢ်ကမီၤ, ဒီးအတၢ်ပၢတၢ်ပြးအဝဲအံၤလၢ တၢ်ဒူတၢ်ဃိၤအလိၤမ့ၢ်နီၤ. ဒီးခံထံၣ်တထံၣ်န့ၣ်မ့ၢ်နီၤ တၢ်စိတၢ်ကမီၤလၢအကမၣ်အတၢ်ပာ်ဖှိၣ်ထီၣ်သးသ့ၣ်တဖၣ်အံၤန့ၣ်မ့ၢ်နီၤ အဝဲကဒုးတၢ်လၢသိဖိမ့ၢ်နီၤ. ဒီးသၢထံၣ်တထံၣ်ဃီန့ၣ် တၢ်ဒုးလၢခံကတၢၢ်အဝဲအံၤန့ၣ် သိဖိဒီးပှၤလၢအပူၤအခံသ့ၣ်တဖၣ်န့ၣ် အဝဲကမၤနၢၤတၢ်နီၤ. ဒီးတၢ်ဒူတၢ်ဃိၤဟီဒုန့ၣ် အဝဲကစူမ့ၢ်နီၤ. အဃိန့ၣ်မ့ၢ်နီၤ ဘၣ်ဃးဝဲဒၣ်လၢမုၢ်နံၤခံကတၢၢ်န့ၣ် မ့ၢ်ပဆိကမိၣ်ဒီးကမၢကမၣ်ယံၤဧါမ့ၢ်နီၤ လၢမုၣ်ကီၤလံၢ်န့ၣ် အဝဲကသူဝဲဒၣ်အကျိၤအကျဲမနုၤလဲၣ် လၢအကပာ်ဖှိၣ်ဝဲဒၣ်ဟီၣ်ခိၣ်အတၢ်ပၢတၢ်ပြးအဝဲအံၤမ့ၢ်နီၤ. ဒီးပမ့ၢ်က့ၤကွၢ်ကဒါက့ၤလၢလံာ်စီဆှံပူၤန့ၣ် ပထံၣ်ဘၣ်ဝဲဒၣ်လၢတၢ်စံၣ်စိၤတဲစိၤန့ၣ် အဝဲက့ၤမၤကဒါက့ၤအသးမ့ၢ်နီၤ. ဒီးပမ့ၢ်က့ၤကွၢ်ကဒါက့ၤလၢရိမ့ၤအဘီအမုၢ် တၢ်ပၢတၢ်ပြးအဆၢကတီၢ်န့ၣ် ပမၤလိဒီးနၢ်ပၢၢ်ဝဲဒၣ်လၢ တၢ်မနုၤကမၤအသးလၢမုၢ်နံၤခံကတၢၢ်လဲၣ်မ့ၢ်နီၤ. ဒီးပထံၣ်ဘၣ်ဖဲအဆၢကတီၢ်ဖဲန့ၣ်မ့ၢ်နီၤ ကဲဝဲဒၣ် Constantine န့ၣ် မ့ၢ်ဝဲဒၣ်ရိမ့ၤအစီၤပၤမ့ၢ်နီၤ. ဒီးအဆၢကတီၢ်ဖဲန့ၣ်န့ၣ် ကဲဝဲဒၣ် Germany နီၤ ပှၤလၢ Germany သ့ၣ်တဖၣ်န့ၣ် အဝဲဟဲဒုးဝဲဒၣ်ရိမ့ၤလၢမုၢ်နုာ်တကပၤမ့ၢ်နီၤ. ဒီးပှၤတဖၣ်န့ၣ်န့ၣ် အဝဲဒုးကဲထီၣ်ဝဲဒၣ်တၢ်ကီတၢ်ခဲလၢ Constantine ဒီးပှၤထံဖိကီၢ်ဖိသ့ၣ်တဖၣ်အဂီၢ်ဒိၣ်မးမ့ၢ်နီၤ. ဒီး Constantine န့ၣ် အဝဲသ့ၣ်ညါဒီးထံၣ်ဝဲဒၣ်လၢ တၢ်လၢတၢ်ဘူၣ်တၢ်ဘါန့ၣ် မ့ၢ်ဝဲဒၣ်ကျဲတဘိလၢ အကဘှီရှဲဝဲဒၣ်တၢ်ဂ့ၢ်ကီအဝဲအံၤဒီး ကဒုးဆူၣ်ထီၣ်ဝဲဒၣ်အဘီအမုၢ်အဂံၢ်အဘါမ့ၢ်နီၤ. အဃိန့ၣ် အဝဲပာ်ဖှိၣ်ထီၣ်ဝဲဒၣ် တၢ်အိၣ်ဖှိၣ်အစိအကမီၤ ဒီးထံကီၢ်အစိအကမီၤမ့ၢ်နီၤ. အဃိဖဲ AD 300 န့ၣ် Constantine န့ၣ် အဝဲပာ်ပနီၣ်ဝဲဒၣ်လၢမုၢ်ခီၣ်ထံးနံၤန့ၣ် အကဲဝဲဒၣ်ပှၤရိမ့ၤဖိအအိၣ်ဘှံးနံၤမ့ၢ်နီၤ. ဒီးအဃိန့ၣ်မ့ၢ်နီၤ ပထံၣ်ဘၣ်ဝဲဒၣ်လၢ ကိးနွံဒဲးနီၤ လၢမုၢ်ခီၣ်ထံးနံၤန့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ်န့ၣ် အိၣ်ဘှံးဝဲ ဒီးမၤလၤကပီၤဝဲဒၣ်မုၢ်မ့ၢ်နီၤ ဟ့ၣ်တၢ်လၤကပီၤဆူမုၢ်မ့ၢ်နီၤ. ဒီးအိၣ်ဘှံးနံၤအဝဲန့ၣ် ပှၤအဲၣ်အီၤဒိၣ်မးမ့ၢ်နီၤ. ဒီးနံၤအဝဲန့ၣ်မ့ၢ်နီၤ မ့ၢ်ဝဲဒၣ်နံၤလၢအဝဲဘၣ်ဃးဝဲဒၣ်လၢ ကစၢ်လၢအကမၣ်မ့ၢ်နီၤ အကဲဝဲဒၣ်အဝဲသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်ဝဲဒၣ်မုၢ်ကစၢ်မ့ၢ်နီၤ. အဃိန့ၣ်မ့ၢ်နီၤ တယံာ်တမီၢ်ဘၣ်နီၤ အဆၢကတီၢ်ကဟဲစ့ၢ်ကီးလၢပှၤကိးဂၤဒဲးန့ၣ် အဝဲကအိၣ်ဝဲဒၣ်လၢ တၢ်ပျံၤတၢ်ဖုးဒီးကအိၣ် ကတူၢ်ဘၣ်ဝဲဒၣ်တၢ်နးတၢ်ဖှီၣ်ဖဲ တၢ်နးတၢ်ဖှီၣ်အမုၢ်နံၤဒိၣ်ဒိၣ်မုၢ်မုၢ်လၢဟီၣ်ခိၣ်ချၢ မ့ၢ်မၤအသးန့ၣ်မ့ၢ်နီၤ. ဒီးပှၤကညီသ့ၣ်တဖၣ်န့ၣ် ကလိၣ်ဘၣ်ဝဲဒၣ် ပှၤတဂၤလၢကပၢအဝဲသ့ၣ် ဒီးကကဟုကယာ်အဝဲသ့ၣ်မ့ၢ်နီၤ. အဃိမ့ၢ်နီၤ ဖဲပှၤကညီသ့ၣ်တဖၣ်န့ၣ် ပျံၤတၢ်ဖုးတၢ် ဒီးဘၣ်တၢ်နးတၢ်ဖှီၣ်အဆၢကတီၢ်န့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ် ညီဝဲဒၣ်လၢ ပှၤကလံၣ်န့ၢ်ဝဲသ့ၣ်မ့ၢ်နီၤ ဒီးခိၣ်နၢ်လၢအအၢအသီလၢအလံၣ်အီၣ်လီအီၣ်တၢ်သ့ၣ်တဖၣ်န့ၣ် ညီလၢကလံၣ်န့ၢ်အဝဲသ့ၣ်မ့ၢ်နီၤ. အဃိန့ၣ် ပထံၣ်ဘၣ်ဝဲဒၣ်လၢတၢ်အဝဲအံၤန့ၣ် ကမၤအသးတဘျီကဒီးမ့ၢ်နီၤ. အဃိန့ၣ် ဒ်သိးလၢ တၢ်မၤလိဟီဒ်န့ၣ် ပကဘၣ်အိၣ်ကတီၤပသးလၢ တၢ်ကမၤအသးအဝဲအံၤမ့ၢ်နီၤ. ဘၣ်မနုၤဃိလဲၣ် တၢ်ကမၤအသးဝဲအံၤန့ၣ် ကမၤအသးလၢအဆိအချ့လီၤမ့ၢ်နီၤ. အဃိန့ၣ်န့ၣ် ပကဘၣ်ကတီၤပသးလၢအဝဲကဟဲဖဲလဲၣ်တဘျီဂ့ၤတဘျီဂ့ၤအဂီၢ်မ့ၢ်နီၤ. အဃိန့ၣ် ပတၢ်မၤလိတဘျီညါဒ်ပှဲၤပှဲၤအံၤဒီး မ်ယွၤဆိၣ်ဂ့ၤဘၣ်နသုကိးဂၤဒဲးတက့ၢ်နီၤ. တၢ်ဘျုး. ကဲ လံာ်ခါန့ၣ် ပကစးမၤလိတၢ်မၤလိလၢသီတနံၤကဒီး တၢ်မၤလိမုၢ်လွံၢ်နံၤ မ့ၢ်ဘၣ်ဃးဒီးတၢ်ဒူတၢ်ဃိၤတၢ်ပနီၣ်လီၤ. တၢ်ဒူတၢ်ဃိၤတၢ်ပနီၣ်မ့ၢ်ကွၢ်လၢလံာ်လီၣ်ဖျါခိၣ် 14 အဆၢဖိ 9 န့ၣ် လံာ်စီဆှံစံးဝဲဒ်လဲၣ်န့ၣ်နီၤ, တဲဒၣ်ဖဲဘၣ်ဃးဒီးကလူးသၢဂၤတဂၤတၢ်ကစီၣ်နီၤ, ဖဲန့ၣ် ကလူးအဂၤလၢအပှဲၤထီၣ်သၢဂၤတဂၤ ပိာ်ထီၣ်အဝဲသ့ၣ်ခံဒီးကိးထီၣ်လၢအကလုၢ်ဖးဒိၣ်နီၤ. ကိးအီၤလၢကလုၢ်ဖးဒိၣ်စံးဒၣ်န့ၣ် ဘၣ်သးလၢနၤယၤပှၤပနၢ်ဟူ ဘၣ်သးလၢနၤယၤပှၤပသ့ၣ်ညါဘၣ်. ဘၣ်မနုၤတၢ်ဂ့ၢ်တခါတၢ်ဂ့ၢ်လၢအရ့ဒိၣ်လီၤ. ဒီးပှၤတဂၤဂၤမ့ၢ်ဘါထီၣ်တၢ်ဒူတၢ်ဃိၤ ဒီးအဂီၤ, ဒီးဒိးတၢ်ပနီၣ်လၢအမဲာ်တူၢ်ခိၣ်မ့ၢ်ဂ့ၤ, ဒီးလၢအစုလိၤမ့ၢ်ဂ့ၤဒီး, ဖဲန့ၣ်မ့ၢ်စဲးဖးအဆၢဖိ 11 န့ၣ် ဘၣ်ဃးဒီး ကဘၣ်ဒိးဝဲဒၣ်ယွၤအတၢ်သးဒိၣ်လီခီ, ကဘၣ်အီဝဲဒၣ်ယွၤတၢ်သးဒိၣ်လီခီဒီး ကဘၣ်တၢ်စံၣ်ညီၣ်လီၤ ဖဲန့ၣ်နီၤ. ဒီး မ့ၢ်ကွၢ်ဖဲအံၤန့ၣ် ကဲမူခိၣ်ကလူးသၢဂၤတဂၤ တၢ်ဟ့ၣ်ပလီၢ်ပှၤလီၤ. ခီမ့ၢ်န့ၣ်ဒိး တၢ်ဒူတၢ်ဃိၤတၢ်ပနီၣ်လၢသုခိၣ်လိၤတဂ့ၤ လၢသုစုလိၤတဂ့ၤ, ဟးဆှဲးအီၤ. သနာ်က့န့ၣ် မ့ၢ်ကွၢ်လၢ ဆၢဖိ 12 န့ၣ် ပှၤအိၣ်တဒူၣ်လၢတဒိးဝဲဒၣ်တၢ်ဒူတၢ်ဃိၤနီတဘျီဘၣ်, မ့ၢ်ပှၤဒ်လဲၣ်တကလုာ်လဲၣ်နီၤ. မ့ၢ်ကွၢ်လၢဆၢဖိ 12 န့ၣ် စီဆှံစံးဝဲဒ်လဲၣ်န့ၣ်, ဖဲအံၤမ့ၢ်ပှၤစီဆှံအတၢ်ဝံသးစူၤ ပှၤလၢအတိၢ်န့ၢ်ဝဲဒၣ်ယွၤအကလုၢ်ကထါ, ယွၤအတၢ်မၤလိာ်, ဒီးတၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. ဖဲန့ၣ်နီၤ ပှၤလၢအလီၤဆီဒီးပှၤလၢအတိၢ်န့ၢ်ဝဲဒၣ် ပှၤလၢအဒိးဝဲဒၣ်တၢ်ဒူတၢ်ဃိၤတၢ်ပနီၣ်လၢအခိၣ်လိၤဒီးအစုလိၤန့ၣ် မ့ၢ်ဝဲဒၣ်ပှၤတဒူၣ်လၢအတိၢ်န့ၢ်ဝဲဒၣ် ယွၤအကလုၢ်ကထါနီၤ, ယွၤအတၢ်မၤလိာ်, ဒီးတၢ်နာ်ဘၣ်ဃးဒီးယ့ၣ်ၡူးခရံာ်န့ၣ်လီၤ. ဒီးဖဲန့ၣ်နမ့ၢ်ကွၢ်နီၤ, ပှၤလၢအတိၢ်န့ၢ်ဝဲဒၣ်ယွၤအတၢ်မၤလိာ် လီၤဆီဒၣ်မုၣ်ကီၤလံၢ်ကမၤဝဲဒၣ်နီၤ, တၢ်လၢပကြၢးပာ်သူၣ်ပာ်သး, တၢ်လၢ မ့ၢ်ကွၢ်လၢပခိၣ်ပဃၢၤန့ၣ် တၢ်ကဲထီၣ်သးသ့ၣ်တဖၣ်အိၣ်ဝဲဒၣ်ကလုာ်ကလုာ် မျိုးမျိုးလီၤ. လၢထံရူၢ်ကီၢ်သဲးမ့ၢ်ဂ့ၤ, လၢမုၢ်ကရၢကွၢ်မ့ၢ်ဂ့ၤ, လၢတၢ်တၢၢ်တနါ, လၢတၢ်အိၣ်သးလၢခိၣ်ဃၢၤန့ဆၢၣ်သ့ၣ်တဖၣ်မ့ၢ်ဂ့ၤ, သနာ်က့တၢ်လၢအရ့ဒိၣ်ကတၢၢ်လၢမုၣ်ကီၤလံၢ်ကမၤဝဲဖဲန့ၣ် ဘၣ်ဃးဒီးတၢ်ဘူၣ်တၢ်ဘါလီၤ. မုၣ်ကီၤလံၢ်တဘၣ်သးလၢနၤယၤပှၤ ပကဘါထီၣ်ဝဲဒၣ်ကစၢ်ယွၤလၢအမ့ၢ်အတီလီၤ. တဘၣ်သးလၢနၤယၤပှၤ ပကဘါထီၣ်ဝဲဒၣ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်ဒီးအံၤဘၣ်. အဃိန့ၣ် အဝဲကဒုးအိၣ်ထီၣ်ဝဲဒၣ် တၢ်ဒိၣ်တၢ်ဃိးအတၢ်ပနီၣ်တခါလၢ ဒ်သိးပသုတဘါထီၣ်ဝဲဒၣ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအံၤတက့ၢ်. ခီဖျိလၢတၢ်တိၢ်န့ၢ်ဝဲဒၣ် ကစၢ်ယွၤအတၢ်မၤလိာ်, တၢ်မၤလိာ်လၢအကျါမ့ၢ်ဝဲဒၣ် တၢ်မၤလိာ်လွံၢ်ထံၣ်တထံၣ်လၢမ့ၢ်ဝဲဒၣ်အိၣ်ဘှံးနံၤ လၢမုၢ်နွံနံၤတနံၤ လံာ်စီဆှံပာ်ပနီၣ်ဝဲဖဲအံၤ, ဒီးမ့ၢ်ကစၢ်ယွၤအိၣ်ဘှံးနံၤလၢကစၢ်ယွၤဆိၣ်ဂ့ၤဝဲဒၣ်, လၢကစၢ်ယွၤဟ့ၣ်လီၤနၤယၤပှၤလၢပကအိၣ်ဘှံးလၢပကဟံးန့ၢ်အီၤ. ဖဲအံၤန့ၣ် မ့ၢ်ကွၢ်ဖဲအံၤန့ၣ် အဝဲတဘၣ်သးလၢပဘူၣ်ထီၣ်ဘါထီၣ်လၢအိၣ်ဘှံးနံၤ ဘၣ်မနုၤအဃိလဲၣ်, ပမ့ၢ်ဘူၣ်ထီၣ်ဘါထီၣ်လၢအိၣ်ဘှံးနံၤဒီး ကဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်, လၢမ့ၢ်ဝဲဒၣ်ကစၢ်ယွၤလၢအနီၢ်ကီၢ်, ဒီးတကးဒံးဘၣ်န့ၣ် ကစၢ်ယွၤလၢအထုးထီၣ်က့ၤပှၤလၢတၢ်ဒဲးဘးပူၤ, ကစၢ်ယွၤလၢအပျၢ်ပတၢ်ဒဲးဘး, ကစၢ်ယွၤလၢအမၤပူၤမၤဖျဲးအီၤလၢတၢ်ဒဲးဘးပူၤသ့တဂၤ. အဃိမုၣ်ကီၤလံၢ်တဘၣ်သးလၢပမၤဒ်န့ၣ်ဘၣ်ဒီး အဝဲဒုးအိၣ်ထီၣ်ဝဲဒၣ်တၢ်ဒိတၢ်ဃိးအတၢ်ပနီၣ်. အဃိဒီပုၢ်ဝဲၢ်သ့ၣ်နီၤ ပှၤလၢအဟံးဝဲဒၣ်တၢ်ဒိတၢ်ဃိးတၢ်ပနီၣ်မ့ၢ်ဂ့ၤ, ပှၤလၢအဘူၣ်ထီၣ်ဘါထီၣ်, ပှၤလၢအတိၢ်န့ၢ်ဝဲဒၣ်ယွၤအတၢ်မၤလိာ်မ့ၢ်ဂ့ၤန့ၣ် အရ့ဒိၣ်အခိၣ်တီတထံၣ်န့ၣ် မ့ၢ်ဝဲဒၣ်အဝဲသ့ၣ်အတၢ်ဃုထၢလီၤ. ဘၣ်မနုၤတၢ်ဒိတၢ်ဃိးတၢ်ပနီၣ်န့ၣ် ကဘၣ်တၢ်ဒိအီၤလၢခိၣ်သၣ်ဃံဒီးလၢစုစ့ၢ်ကီးလီၤ. အဃိန့ၣ် တၢ်သ့ၣ်ညါနၢ်ပၢၢ် တၢ်ဃုထၢ တၢ်ပာ်လီၤသးလၢကမၤကလူၤပိာ်ထွဲဝဲဒၣ် တၢ်ဒိတၢ်ဃိးတၢ်ပနီၣ်န့ၣ် ဒ်သိးဒီးနၤယၤပှၤ လၢပပာ်လီၤသးလၢပကပိာ်ထွဲဝဲဒၣ်ယွၤအကလုၢ်ကထါ လၢပကဘူၣ်ထီၣ်ဘါထီၣ်ယွၤအနီၢ်ကီၢ်တဂၤစ့ၢ်ကီးန့ၣ် ပအိၣ်ဒီးတၢ်ဃုထၢ, ပအိၣ်ဒီးတၢ်သ့ၣ်ညါနၢ်ပၢၢ်, ပကဘၣ်သ့ၣ်ညါနၢ်ပၢၢ်တၢ်လၢပလူၤပိာ်ထွဲသ့ၣ်တဖၣ်န့ၣ် လၢအမ့ၢ်ဝဲဒၣ်တၢ်မ့ၢ်တၢ်တီ, ပတၢ်ပာ်လီၤသ့ၣ်တဖၣ်အံၤန့ၣ် အသုတမ့ၢ်တၢ်တခါလၢတၢ်ဆီၣ်သနံးအီၤတဂ့ၤ, မ့ၢ်တခီန့ၣ် မ့ၢ်ဝဲဒၣ်တခါလၢပကစၢ်တၢ်ဃုထၢအီၤ, တမ့ၢ်လၢပှၤပိာ်ပှၤပိာ်ကြီဝဲခံ ပဘါကြီဝဲခံတမ့ၢ်န့ၣ်ဘၣ်. ဘၣ်မနုၤလံာ်စီဆှံတဲဝဲဒၣ် မုၢ်နံၤခံကတၢၢ်န့ၣ် ပတကြၢးအိၣ်လၢတၢ်ခၢၣ်သးဘၣ်. ပမ့ၢ်ကဲသိဒီးသိ, ပမ့ၢ်ကဲမဲာ်တဲးလဲးမဲာ်တဲးလဲး, ပတကြၢးအိၣ်လၢတၢ်ခၢၣ်သးယဲဘၣ်. ဒီးပကဘၣ်နၢ်ပၢၢ်အီၤ တၢ်လၢပကဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပကဘၣ်နၢ်ပၢၢ်အီၤ, ပကဘၣ်နၢ်ပၢၢ်အီၤဒီး ပကစၢ်ဘၣ်ဃုထၢ ပကစၢ်တၢ်ဘၣ်ဝဲ ပကစၢ်ပာ်လီၤသးလီၤ. အဃိန့ၣ်ဒီး ကစၢ်ယွၤ လံာ်စီဆှံဟ့ၣ်ဂံၢ်ဟ့ၣ်ဘါဝဲလၢ ပကဘၣ်မၤဂၢၢ်မၤကျၢၤပတၢ်စူၢ်တၢ်နာ်, ဘၣ်မနုၤလၢမုၢ်ကအိၣ်ဝဲတနံၤလၢတၢ်ဘူၣ်တၢ်ဘါတၢ်ဃုထၢသဘျ့သ့ၣ်တဖၣ်န့ၣ် တအိၣ်လီၤသ့သ့လီၤ. တၢ်ဘူၣ်တၢ်ဘါတၢ်ဃုထၢသဘျ့သ့ၣ်တဖၣ်န့ၣ် ဘၣ်သ့ၣ်န့ၣ် ကဘၣ်တၢ်ဆီၣ်တံၢ်မၤနၢၤအီၤ, တုၤဒၣ်လဲာ်လၢ နၤယၤပှၤဒၣ်လဲာ်န့ၣ် ပကဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ် ဘၣ်သ့ၣ်န့ၣ် ကဲထီၣ်တၢ်ကီတၢ်ခဲလၢပဂီၢ်သ့, ပကဘၣ်အိၣ်လၢတၢ်ကီတၢ်ခဲပူၤသ့. အဃိန့ၣ် ပတၢ်ပာ်လီၤသးန့ၣ် ပသုတစဲးခံတဂ့ၤအဂီၢ်န့ၣ် ပကပာ်လီၤသးလၢတနံၤညါအံၤ, မုၢ်မဆါတနံၤညါ ပကမၤလိအါထီၣ်ကစၢ်ကလုၢ်ကထါဒီး ပကမၤနၢ်ပၢၢ်ပသး တၢ်ဒိတၢ်ဃိးတၢ်ပနီၣ်န့ၣ်မ့ၢ်မနုၤလဲၣ်, ဒီးတၢ်ကစၢ်ယွၤအတၢ်ပနီၣ်န့ၣ်မ့ၢ်မနုၤလဲၣ်, ပကမၤလိခဲကလၢတၢ်မၤလိခဲကတသီန့ၣ်. အဃိန့ၣ် မၤဂၢၢ်မၤကျၢၤပတၢ်စူၢ်တၢ်နာ်, သ့ၣ်ညါက့ၤပတၢ်နာ် ဘၣ်မနုၤလၢယနာ်အီၤဒ်လဲၣ်. အန့ၣ်သတးဒီး ပတၢ်နာ်န့ၣ် ကဂၢၢ်ကကျၢၤလၢကစၢ်ယွၤအပူၤ, ဒီးမုၢ်တနံၤလၢ တၢ်မ့ၢ်မၤဆူၣ်မၤစိးတၢ်ဘူၣ်တၢ်ဘါသနာ်က့န့ၣ်ဒီး ပတၢ်စူၢ်တၢ်နာ်န့ၣ် ကဂၢၢ်ကျၢၤထီဘိလၢယွၤအပူၤ, ဒီးနၤယၤပှၤန့ၣ်ဒီး ပကအိၣ်ဂၢၢ်ကျၢၤခီဖျိလၢယွၤတၢ်သးကညီၤ ခီဖျိလၢယွၤအစိကမီၤအဃိန့ၣ်ဒီး ပပူၤဖျဲးသ့ဝဲဒၣ်လီၤ. အဃိမ်ကစၢ်ကဆိၣ်ဂ့ၤနၤ, မ်ကစၢ်ကဆိၣ်ဂ့ၤယၤဒီး ပကအိၣ်တီအိၣ်လိၤဒီးအီၤထီဘိတက့ၢ်. တၢ်ဘျုးလီၤ. ဂ့ၤလံ ခဲအံၤပကလဲၤဃီၤဆူမုၢ်ယဲၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ မုၢ်အိၣ်ဘှံးနံၤအတၢ်မၤကွၢ်. ပမ့ၢ်ကွၢ်ဃီၤဖဲလါယူၤ 6 သီ 2012 န့ၣ် Pope Benedict 76 န့ၣ် ကိးဖှိၣ်ဝဲဒၣ်ပှၤကညီအဂၤ 150,000, ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ် ပကဘၣ်အိၣ်ဘှံးလၢမုၢ်ခီၣ်ထံးနံၤန့ၣ်လီၤ. ပကဘၣ်ပာ်စီဆှံမုၢ်ခီၣ်ထံးနံၤန့ၣ်လီၤ. ပအိၣ်ဘှံးလၢမုၢ်ခီၣ်ထံးနံၤလၢပဟံၣ်ဖိဃီဖိအဂီၢ်န့ၣ်လီၤ. ဒီးအသူဝဲတၢ်ကတိၤဖဲအံၤ by defending Sunday ခီဖျိလၢပတြီဃာ်ဝဲဒၣ်မုၢ်ခီၣ်ထံးနံၤအဃိန့ၣ်ဒီး one defends human freedom ပတြီဃာ်ဝဲဒၣ်ပှၤကညီသ့ၣ်တဖၣ်တၢ်သဘျ့န့ၣ်လီၤ. ဒီးဖဲအံၤန့ၣ် ပကဆိကမိၣ်လၢ ပအိၣ်ဘှံးလၢအနံၤတသီဂ့ၤတသီဂ့ၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်က့ၤကွၢ်ကဒါအံၤလၢလံာ်စီဆှံအအိၣ်ဘှံးနံၤန့ၣ် ဖဲလဲၣ်တနံၤလဲၣ်. ဒီးလၢသီခါသူအတၢ်ခိတၢ်နၢ်သ့ၣ်တဖၣ် Pope ဖဲအံၤန့ၣ် အဝဲသ့ၣ်ပာ်ဒိၣ်ဝဲဒၣ်မုၢ်နံၤန့ၣ်အီၤဒ်န့ၣ် ဖဲလဲၣ်တနံၤန့ၣ်လဲၣ်. ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ဆၢကတီၢ်လၢအကီအခဲအခါန့ၣ် ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ကအိၣ်ဂၢၢ်ဆိးကျၢၤဝဲဒၣ်လၢယွၤအပူၤန့ၣ်လီၤ. ပကကွၢ်သကိးလံာ်စီဆှံတဆၢဖဲဖဲအံၤ, ပကထံၣ်န့ၢ်အီၤဖဲ ဝံယၡါယၤအခိၣ် 8 အဆၢဖိ 16 န့ၣ်လီၤ. ထုးထီၣ်တၢ်အုၣ်သး, စဲးဃာ်ပနီၣ်တၢ်သိၣ်တၢ်သီလၢယပျဲၢ်ယဘီၣ်အကျါတက့ၢ်. ဖဲဖဲအံၤန့ၣ် တၢ်စဲးပနီၣ်တၢ် seal မ့ၢ်နီၤ လၢကလၤဝါကျိာ်န့ၣ် တၢ်တခါအံၤအဘၣ်ဃးဒီးတၢ်သိၣ်တၢ်သီန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ပမ့ၢ်ကွၢ်ဃီၤဖဲတၢ်မၤလိတနံၤညါအံၤန့ၣ် အတဲတၢ်ဂ့ၢ်ဘၣ်ဃးဒီး တၢ်သိၣ်တၢ်သီစ့ၢ်ကီးဧါ. အိၣ်ဘှံးလၢမုၢ်ခီၣ်ထံးနံၤန့ၣ် အဘၣ်ဃးဒီးတၢ်သိၣ်တၢ်သီလၢကျဲဒ်လဲၣ်ဃီလဲၣ်. ပမ့ၢ်ကွၢ်ကဒါက့ၤလၢ 2 မိၤၡ့ 20 ဆၢဖိ 8 တုၤလၢ 11 န့ၣ်, သ့ၣ်နီၣ်ထီၣ်မုၢ်အိၣ်ဘှံးအနံၤလၢနကပာ်စီဆှံအီၤအဂ့ၢ်န့ၣ်တက့ၢ်. နကမၤဘၣ်တၢ် 6 နံၤ, ဒီးမၤနတၢ်မၤခဲလၢာ်လီၤ. မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်အတၢ်အိၣ်ဘှံးအနံၤလီၤ. နဒၣ်ဂ့ၤ နဖိခွါဂ့ၤ နဖိမုၣ်ဂ့ၤ, နကုၢ်နပှၤပိာ်ခွါဂ့ၤ နကုၢ်နပှၤပိာ်မုၣ်ဂ့ၤ, နဆၣ်ဖိကီၢ်ဖိအဒၢဂ့ၤ, ပှၤတခီဘီမုၢ်ဖိလၢအအိၣ်လၢနပဲတြီအပူၤဂ့ၤ, သုတမၤတၢ်မၤနီတမံၤတဂ့ၤ. အဂ့ၢ်ဒ်အံၤ, ဃုနံၤအတီၢ်ပူၤန့ၣ် ယွၤတ့ၢ်လီၤမူခိၣ်ဒီးဟီၣ်ခိၣ်, ပီၣ်လဲၣ်ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးဝဲလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံနံၤတနံၤ, ဒီးပာ်စီဆှံအီၤလီၤ. ပမ့ၢ်ကွၢ်လံာ်စီဆှံတဆၢအံၤန့ၣ် ပာ်ဖျါထီၣ်ဝဲဒၣ် တၢ်လီၤတိၢ်လီၤဆီဒိၣ်ဒိၣ်မုၢ်မုၢ်တခါလၢအဘၣ်ဃးဝဲဒၣ်ဒီးတၢ်ဆၢကတီၢ်န့ၣ်လီၤ. ယွၤအိၣ်ဘှံးဝဲဒၣ်လၢမုၢ်နွံနံၤန့ၣ်လီၤ. ယွၤတဂၤအံၤန့ၣ် အပၢမနုၤလဲၣ်, အပၢဝဲဒၣ်မူခိၣ်ဒီးဟီၣ်ခိၣ် ခီဖျိလၢအတ့ၢ်လီၤဝဲဒၣ်န့ၣ်လီၤ. အမံၤန့ၣ်မနုၤလဲၣ်, အမ့ၢ်ဝဲဒၣ် ယွၤပကစၢ်န့ၣ်လီၤ. ဖဲအံၤန့ၣ် တၢ်ဒူတၢ်ဃိၤတဒုလၢ ဘၣ်တၢ်ကျိကွံာ်အီၤလၢဘူးကသံတဂၤန့ၣ် အမၤတၢ်မနုၤလဲၣ်, အကဆီတလဲဝဲဒၣ် ယွၤတၢ်သိၣ်တၢ်သီလၢအဘၣ်ဃးဒီးတၢ်ဆၢကတီၢ်န့ၣ်လီၤ. ပကကွၢ်သကိး အ့းဖ့းစူးခိၣ် 4 ဆၢဖိ 30, ဒီးသုတဒုးသးအုးယွၤအသးစီဆှံတဂ့ၤ, လၢအဝဲဒၣ်န့ၣ် သုဘၣ်တၢ်ဃံးဃာ်သု တုၤတၢ်ပှ့ၤက့ၤအမုၢ်တနံၤဘၣ်န့ၣ်လီၤ. ဖဲအံၤန့ၣ် ဘၣ်သ့ၣ်သ့ၣ်ပကတဲမးလၢပဘါတၢ်တသီဂ့ၤတသီဂ့ၤသ့လီၤ. တချုးလၢပတဲတၢ်ဘူၣ်တၢ်ဘါအဂုၤအဂၤဘၣ်အခါ ပကွၢ်ကဒါက့ၤလၢပပှၤမုၢ်နံၤဖိသ့ၣ်တဖၣ်, ဘၣ်သ့ၣ်သ့ၣ် ပကတဲမးလၢပလဲၤဘူၣ်ထီၣ်ဘါထီၣ်ယွၤလၢမုၢ်နွံနံၤန့ၣ်လီၤ. ဒီးလံာ်စီဆှံပမ့ၢ်ကွၢ်ကဒါက့ၤလၢအ့းဖ့းစူးခိၣ် 4 ဆၢဖိ 30 န့ၣ်ဒီး အါန့ၢ်န့ၣ် တၢ်လၢမုၢ်အိၣ်ဘှံးအနံၤန့ၣ် ယွၤအိၣ်ဘှံးဝဲ ယွၤပာ်စီဆှံဝဲ, ဒီးယွၤဆိၣ်ဂ့ၤဝဲဒၣ်န့ၣ်လီၤ. ဖဲအံၤန့ၣ် ပမ့ၢ်တဒိးပၢဆှၢပသးလၢယွၤအသးစီဆှံတၢ်ပၢဆှၢဘၣ်န့ၣ်ဒီး, ပမ့ၢ်တတူၢ်လိာ်ဝဲဒၣ်အတၢ်မၤလၢပတၢ်အိၣ်မူပူၤဘၣ်, ပမ့ၢ်တအဲၣ်ဒိးဒိကနၣ်အကလုၢ်ကထါ လူၤမၤပိာ်ထွဲဒ်အတၢ်ဘၣ်အသးဘၣ်န့ၣ်ဒီး, ပတဒိးန့ၢ်ဘၣ်ယွၤအတၢ်စဲးပနီၣ်ဘၣ်. တၢ်လၢယွၤအတၢ်စဲးပနီၣ်န့ၣ် အိၣ်ဒၣ်ထဲလၢခိၣ်သၣ်ဃံလိာ်လီၤ. တအိၣ်ဝဲဒၣ်လၢအစုလိၤဘၣ်. အတအိၣ်လၢပတၢ်ဖံးတၢ်မၤအလိၤဘၣ်. အအိၣ်ဝဲဒၣ်လၢပတၢ်စူၢ်တၢ်နာ်ဒီးပတၢ်ဃုထၢအပူၤန့ၣ်လီၤ. မ့မ့ၢ်လၢ တၢ်ဒူတၢ်ဃိၤအတၢ်ပနီၣ်အီၤန့ၣ် အိၣ်ဝဲဒၣ်လၢအစုလိၤဒီးအခိၣ်သၣ်ဃံအလိၤန့ၣ်လီၤ. ဒ်သိးဒီးမုၢ်နံၤလၢအပူၤကွံာ်သ့ၣ်တဖၣ်ပာ်ဖျါထီၣ်ဝဲဒၣ်အသိးန့ၣ်လီၤ. ပမ့ၢ်ကွၢ်ဃီၤဖဲဒၤနံးယ့လးခိၣ် 7 ဆၢဖိ 25 န့ၣ်, တၢ်ဒူတၢ်ဃိၤတဒုန့ၣ် ပကကွၢ်သကိးဖဲအံၤ ဒၤနံးယ့လးခိၣ် 7 ဆၢဖိ 25, ဒီးကကတိၤတၢ်ကတိၤထီဒါတၢ်ထီကတၢၢ်တဂၤ, ဒီးကမၤနးမၤဖှီၣ်ပှၤအထီကတၢၢ်တဂၤအပှၤစီဆှံတဖၣ်, ဒီးကပာ်အသးလၢအကမၤကဒံကဒါတၢ်အဆၢကတီၢ်, ဒီးတၢ်သိၣ်တၢ်သီလီၤ. ဒီးတၢ်ကဟ့ၣ်လီၤကွံာ်အဝဲသ့ၣ်လၢအစုပူၤလၢအကတီၢ်တကတီၢ်, ဒီးအကတီၢ်တဖၣ်, ဒီးဖးဖီအကတီၢ်အဖၢမုၢ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ယွၤအမုၢ်နံၤမုၢ်သီ ဒီးယွၤအတၢ်ပနီၣ်, တၢ်ဒူတၢ်ဃိၤအမုၢ်နံၤမုၢ်သီ ဒီးတၢ်ဒူတၢ်ဃိၤအတၢ်ပနီၣ် မ့ၢ်ပကလူၤမၤပိာ်ထွဲဖဲလဲၣ်တခါလဲၣ်. လံာ်စီဆှံလၢအလီၢ်ခံကတၢၢ်တဆၢ ပကကွၢ်ဃီၤဖဲလီၣ်ဖျါခိၣ် 14 ဆၢဖိ 12 န့ၣ်, ဖဲအံၤမ့ၢ်ပှၤစီဆှံအတၢ်ဝံသးစူၤ ပှၤလၢအတိၢ်န့ၢ်ယွၤအကလုၢ်ကထါ ဒီးတၢ်နာ်ဘၣ်ဃးဒီးယ့ၣ်ၡူးန့ၣ်လီၤ. မ့ၢ်လီၤ, ယွၤအပှၤစီဆှံန့ၣ် ကတိၢ်န့ၢ်ဝဲဒၣ်ယွၤအကလုၢ်ယွၤကထါ ယွၤအတၢ်သိၣ်တၢ်သီန့ၣ်လီၤ. တၢ်နာ်ဒီးဘၣ်ဃးဒီးယ့ၣ်ၡူးန့ၣ်အီၤမနုၤလဲၣ်. ကစၢ်ယ့ၣ်ၡူးခရံာ်အတၢ်စူၢ်တၢ်နာ်မ့ၢ်ဝဲဒၣ် ဒိကနၣ်ယွၤအကလုၢ်ယွၤကထါ, ဒီးဟ့ၣ်လီၤအသးလၢ ယွၤအစုပူၤ စံးတၢ်န့ၣ် နာ်ပၢ်ကစၢ်တုၤလၢအတၢ်အိၣ်မူအကတၢၢ်န့ၣ်လီၤ. ပဝဲဒၣ်နၤယၤသ့ၣ်တဖၣ် ပကဘၣ်နာ်ဝဲဒၣ်ယွၤကလုၢ်ယွၤကထါ တၢ်အၢၣ်လီၤအီလီၤသ့ၣ်တဖၣ်တုၤလၢပသးသမူအကတၢၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်စူၢ်တၢ်နာ်န့ၣ်လီၤ. ဖဲအံၤန့ၣ် အိၣ်ဒီးတၢ်သံကွၢ်က့ၤလၢတနံၤညါအံၤအဂီၢ်, စံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်အိၣ်အသးလၢအဆၢကတီၢ်ခဲအံၤတဖၣ် လၢနတၢ်ထံၣ်အပူၤန့ၣ် ကဲထီၣ်တၢ်တြီတဖၣ်သ့လၢတၢ်ဘူၣ်တၢ်ဘါထီၣ်အတၢ်သဘျ့အဂီၢ်န့ၣ်အိၣ်ဧါ. ကွၢ်ကဒါလၢမုၢ်မဆါတနံၤညါအံၤန့ၣ် တၢ်ထီဒါ တၢ်ဘၣ်ဃးဒီးတၢ်ဘူၣ်ထီၣ်ဘါထီၣ်ယွၤမုၢ်နံၤမုၢ်သီန့ၣ် အိၣ်ထီၣ်ဝဲဒၣ်န့ၣ်လီၤ. ဂ့ၤလံခဲအံၤ ပကလဲၤခီဆူတၢ်မၤလိ လၢအမ့ၢ်ဝဲဒၣ်တၢ်ဆိကမိၣ်ဆူညါအဂီၢ်, တၢ်မၤလိအကတၢၢ်န့ၣ် ညီနုၢ်န့ၣ် သရၣ်ဟ့ၣ်လီၤပှၤလၢ ပကကွၢ်ဃီၤတၢ်ဆိကမိၣ်တတီၤဖိ ဒီးကတဲာ်ကတီၤသးလၢတၢ်မၤလိလၢခဲကတနွံအဂီၢ်န့ၣ်လီၤ. တၢ်မၤလိတနွံညါအံၤလၢအကတၢၢ်အီၤဒ်န့ၣ် တၢ်ဆိကမိၣ်ဒီးတၢ်ကွဲးသးသ့ၣ်တဖၣ်အံၤအကါဒိၣ်မး. အခိၣ်တီတပတီၢ်န့ၣ် အမ့ၢ်ဝဲဒၣ် Ellen White အတၢ်ကွဲး ပထံၣ်န့ၢ်အီၤလၢ Testimonies for the Church Volume 5 လၢကဘျံးပာ်အီၤဒ်န့ၣ် 451 န့ၣ်လီၤ. စံးဝဲဒၣ်ဒ်လဲၣ်ဃီလဲၣ်န့ၣ် ဖဲတၢ်ဘူၣ်တၢ်ဘါကရၢတဖၣ်လၢအတမ့ၢ်ရိမ့ၤအတၢ်အိၣ်ဖှိၣ်ဘၣ်အံၤ ဒိၣ်ထီၣ်လဲၢ်ထီၣ်ဒီးဂုာ်ကျဲးစၢးဟံးန့ၢ်ရိမ့ၤအတၢ်အိၣ်ဖှိၣ်အလီၢ်အကျဲအကတီၢ်, ဖဲရိမ့ၤအတၢ်အိၣ်ဖှိၣ်ကမၤသကိးတၢ်ဒီးတၢ်စူၢ်တၢ်နာ် တၢ်ဝံတၢ်ကလၤတဖၣ်လၢ တၢ်စၢဖှိၣ်သၢမံၤလၢအမ့ၢ် ထံကီၢ် ကီၢ်အမဲရကၤလၢအစူးကွံာ်အတၢ်သိၣ်တၢ်သီ ဒ်ထံကီၢ်တဘ့ၣ်လၢခိၣ်နၢ်လၢကမျၢၢ်ဃုထၢထီၣ်အီၤ, ဒီးကတဲာ်ကတီၤတၢ်ဒ်သိးရိမ့ၤပပၢ်အတၢ်ပၢကမၣ်အံၤ ကဒိၣ်ထီၣ်အါထီၣ်အဂီၢ်အံၤန့ၣ် အခါဖဲန့ၣ် ပကသ့ၣ်ညါလၢမုၣ်ကီၤလံၢ်အတၢ်မၤလီၤလးသ့ၣ်တဖၣ်တုၤလံဒီး တၢ်အကတၢၢ်ကတုၤဝဲဒၣ်န့ၣ်လီၤ. နီၢ်နီၢ်ဃီန့ၣ် ကီၢ်အမဲရကၤန့ၣ် လၢညါန့ၣ် အဝဲသ့ၣ်တတူၢ်လိာ်ဝဲဒၣ် ပပၢ်ရိမ့ၤအတၢ်ပၢတၢ်ပြးဘၣ်. လၢတၢ်န့ၣ်အဃိန့ၣ် အဝဲသ့ၣ်ဟးထီၣ်ဝဲဒၣ်လၢသီခါသူအတၢ်အိၣ်ဖှိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲအံၤန့ၣ် တၢ်ပာ်ဖျါထီၣ်ဝဲဒၣ်လၢ အဝဲသ့ၣ် ဒိၣ်ထီၣ်ထီထီၣ်, ပှၤလၢတတူၢ်လိာ်သီခါသူအတၢ်ဘူၣ်တၢ်ဘါသ့ၣ်တဖၣ်အံၤ ဒိၣ်ထီၣ်ထီထီၣ်, ဒ်လဲၣ်ဒ်လဲၣ်ဂ့ၤန့ၣ် အဝဲသ့ၣ်က့ၤစၢဖှိၣ်ထီၣ်သးဒီးသီခါသူအတၢ်အိၣ်ဖှိၣ်, ဒီးဒုးမၤဒိၣ်ထီၣ်ဝဲဒၣ်သီခါသူအစိကမီၤန့ၣ်လီၤ. ပမ့ၢ်ထံၣ်ဘၣ်တၢ်တခါအံၤန့ၣ်ဒီး တၢ်အကတၢၢ်န့ၣ် ဘူးထီၣ်ဝဲဒၣ်လံန့ၣ်လီၤ. ဒီးပမ့ၢ်ဆဲးကွၢ်ဒီးလၢခါဆူညါသ့ၣ်တဖၣ်အီၤဒ်န့ၣ် တၢ်မၤလိပာ်ဖျါထီၣ်ဝဲဒၣ်လၢ ပကွၢ်ကပာ်ကွံာ်တၢ်ဂ့ၢ်လၢအမ့ၢ်မုၢ်ခီၣ်ထံးနံၤအံၤ မ့ၢ်တၢ်ထီဒါအတၢ်စိကမီၤ အတၢ်ဘူၣ်တၢ်ဘါထီၣ်အမုၢ်နံၤ လၢလံာ်လီၣ်ဖျါအတၢ်ကွဲးအပူၤန့ၣ်လီၤ. လံာ်လီၣ်ဖျါအပူၤန့ၣ် ပာ်ဖျါထီၣ်ဝဲဒၣ်လၢ ပမ့ၢ်အိၣ်ဘှံးလၢမုၢ်ခီၣ်ထံးနံၤန့ၣ် အခီပညီန့ၣ် ပတဒိကနၣ်ဝဲဒၣ်ယွၤကလုၢ်ယွၤကထါ လၢယွၤစံးဝဲဒၣ်လၢပကဘၣ်အိၣ်ဘှံးလၢမုၢ်နွံနံၤန့ၣ်ဘၣ်. လၢန့ၣ်အမဲာ်ညါန့ၣ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် မုၢ်ခီၣ်ထံးနံၤန့ၣ် မ့ၢ်တၢ်ပနီၣ်လၢအရ့ဒိၣ်ဝဲဒၣ်ဆူၣ်ဆူၣ်ကလဲာ် လီၣ်ဖျါထီၣ်ပယိၤအတၢ်လံၣ်တၢ်လီ အတၢ်တဲဖျါထီၣ်တၢ်လၢအတမ့ၢ်ဘၣ်န့ၣ် ဒ်တၢ်မ့ၢ်အသိးန့ၣ်လီၤ. လၢန့ၣ်အမဲာ်ညါန့ၣ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်ဆီတလဲကွံာ်ကစၢ်ယွၤအတၢ်မၤလိာ်အံၤ ပာ်ဖျါထီၣ်ပယိၤအတၢ်သးဟ့ယွၤအသံအကးဖဲမူခိၣ်အတၢ်ဒုးဒီးယွၤအံၤန့ၣ်လီၤ. ပမ့ၢ်က့ၤကွၢ်ကဒါက့ၤလၢ တၢ်ဘၣ်တ့အမဲာ်ညါန့ၣ် မုၣ်ကီၤလံၢ်ထီဒါယွၤလၢမူခိၣ်ဘီမုၢ်န့ၣ်လီၤ. အတၢ်ပညိၣ်န့ၣ်မနုၤလဲၣ်. အဲၣ်ဒိးဝဲဒၣ်လၢပှၤကဘူၣ်ထီၣ်ဘါထီၣ်အီၤ, တဲဝဲဒၣ်လၢယွၤလၢတ့လီၤမူခိၣ်ဒီးဟီၣ်ခိၣ်တဂၤအံၤန့ၣ် အတၢ်သိၣ်တၢ်သီတဘၣ်ဘၣ်, အပၢတၢ်ပြးတၢ်တဘၣ်ဘၣ်. လၢတၢ်န့ၣ်အဃိန့ၣ်န့ၣ် ပမ့ၢ်ကွၢ်ဃီၤဖဲ 2 မိၤၡ့ 20 ဆၢဖိ 8 တုၤလၢ 11 ဒီး 5 မိၤၡ့ 5 ဒီးလီၣ်ဖျါ 4 ဆၢဖိ 11, လီၣ်ဖျါ 5 ဆၢဖိ 9, လီၣ်ဖျါအဆၢဒိၣ် 13, လီၣ်ဖျါအဆၢဒိၣ် 14 န့ၣ် တဲမနုၤလဲၣ်. ယွၤအအိၣ်ဘှံးနံၤန့ၣ်မ့ၢ်ဝဲဒၣ်မုၢ်နွံနံၤ, ယွၤပာ်စီဆှံဝဲဆိၣ်ဂ့ၤဝဲ, ဒီးယွၤန့ၣ်အိၣ်ဘှံးဝဲ, ဒီးလီၣ်ဖျါပာ်ဖျါထီၣ်ဝဲဒၣ်လၢ ပကဘၣ်ဘူၣ်ထီၣ်ဘါထီၣ်ကဒါက့ၤယွၤလၢအတ့လီၤဒီးမူခိၣ်ဒီးဟီၣ်ခိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပယိၤအဝဲအံၤန့ၣ် အဲၣ်ဒိးဝဲဒၣ်လၢပှၤကဘူၣ်ထီၣ်ဘါထီၣ်အီၤက့ၤ. လၢတၢ်န့ၣ်အဃိန့ၣ် အဝဲပာ်ပနီၣ်ဝဲဒၣ်အမုၢ်နံၤမုၢ်သီလၢအနီၢ်ကစၢ်ဒၣ်ဝဲအဂီၢ်က့ၤ. အမုၢ်နံၤမုၢ်သီလၢလီၤဂာ်ဒ်သိးဒီးယွၤအမုၢ်နံၤမုၢ်သီသ့ဝဲဒၣ်ဒ်လဲၣ်ဃီလဲၣ်. တသ့ဘၣ်. လၢတၢ်န့ၣ်အဃိန့ၣ် ကဘၣ်မ့ၢ်ဝဲဒၣ်လီၤဆီလၢအမ့ၢ်ဝဲဒၣ်လံာ်စီဆှံပာ်ဖျါထီၣ်ဝဲဒၣ်မုၢ်ခီၣ်ထံးနံၤန့ၣ်လီၤ. လၢဖဲအံၤန့ၣ် တကတီၢ်ဃီန့ၣ် ပယိၤဝဲအံၤန့ၣ် ကမၤဟးဂီၤဝဲဒၣ်ယွၤအတၢ်သိၣ်တၢ်သီဒီး အဲၣ်ဒိးဒုးအိၣ်ထီၣ်ဝဲဒၣ်အမုၢ်နံၤမုၢ်သီ ဒ်သိးဒီးပှၤကညီသ့ၣ်တဖၣ်ကဘူၣ်ထီၣ်ဘါထီၣ်အီၤဒီးပူၤထီၣ်အခံန့ၣ်လီၤ. လၢအလီၢ်ခံကတၢၢ်န့ၣ် သရၣ်လၢအကွဲးဝဲဒၣ် quotation တဂၤအံၤန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ဆီလဲကွံာ်တၢ်မၤလိအံၤ တမ့ၢ်ထဲလၢအပာ်ဖျါထီၣ်ပယိၤအတၢ်သးဟ့ကစၢ်ယွၤအတၢ်ဘၣ်သးအံၤဘၣ်. မ့မ့ၢ်တခီ ဂုာ်န့ၢ်ဆူၣ်စ့ၢ်ကီးကစၢ်ယွၤအလီၢ်လၢအမ့ၢ်တၢ်ဘူၣ်ထီၣ်ဘါထီၣ်အကစၢ်န့ၣ်လီၤ. တၢ်ဆီလဲတၢ်မၤလိမ့ၢ်အိၣ်ထီၣ်လၢဟီၣ်ခိၣ်ချၢဒီဘ့ၣ်ညါဒီး မုၣ်ကီၤလံၢ်အံၤ ဖျါမးလၢအဒိးန့ၢ်ဘၣ်တၢ်မၤနၢၤလံန့ၣ်လီၤ. တၢ်မၤလိခဲကတနွံန့ၣ် အမ့ၢ်ဝဲဒၣ်လီၢ်ခံကတၢၢ်စ့ၢ်ကီးန့ၣ်လီၤ. တၢ်မၤလိ 13 ဒီးအခိၣ်တီန့ၣ်မ့ၢ်ဝဲ ကဲကပြုၢ်ဒီးကစၢ်ယွၤအတၢ်လၤတၢ်ကပီၤ, စံးဘျုးဘၣ်သရၣ်သမါကိးနီၢ်ဂၤဒဲး လၢနီၤလီၤခီလီၤဝဲဒၣ်ယွၤကလုၢ်ယွၤကထါ, ဒီးစံးဘျုးဘၣ်နသုကိးနီၢ်ဂၤဒဲး လၢဟံးန့ၢ်တၢ်ဆၢကတီၢ်ဒီးဒိကနၣ်တၢ်မၤလိ, ဒီးတၢ်မၤလိတနွံညါအံၤန့ၣ် မ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၤလီၤခီလီၤလၢပှၤလၢနသုအဲၣ်သ့ၣ်တဖၣ်န့ၣ်တက့ၢ်. ဒီးယကွဲမုာ်ကဒီးနသုလၢခဲကတနွံ ကမၤလိသကိးအိၣ်ဘှံးနံၤတၢ်မၤလိဒီးပှၤန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.